ဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Matichon Online တခါ, အတၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ် รวบห้าแก๊งคอลจีน ขณะย้ายฐานไปปอยเปต หลังไทยตัดไฟพม่า รับอยากเลิกทำ ขอตำรวจไทยช่วย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်လၢ ဖီၣ်ဝဲဒၣ်တရူးယဲၢ်ဂၤ, တရူးယဲၢ်ဂၤအံၤန့ၣ်ဒီး ဖဲအသုဝဲသ့ၣ်တဖၣ်သုးက့ၤဝဲဒၣ်အလီၢ်အကျဲ ကလဲၤဝဲဒၣ်လၢ ပီပ့း လၢ Cambodia တကပၤ, အသုဝဲသ့ၣ်တဖၣ်တဲဝဲဒၣ်ကကးအံၤ, တိခိၣ်န့ၣ်ဒုး အသုဝဲအိၣ်လၢရၤမတံအဝ့ၢ်ပူၤလီၤ. ဒီးမ့ၢ်ပှၤဘၣ်မူဘၣ်ဒါလၢဟးဖိဟးလံၣ်အီၣ်လီအီၣ်တၢ်တကုလဲၤလဲၤလီၤ တဲဝဲ, အဃိသတးဒီးန့ၣ်ဒီး တဲဝဲဒၣ်လၢ ဖဲအဝဲဒၣ်အိၣ်ဝဲဒၣ်လၢမဲဆီး ကက့ၤဝဲဒၣ်လၢပီပ့း လၢ Cambodia ကီၢ်ခါန့ၣ်ဒီး အသးဆီတလဲကွံာ်အသးတဲဝဲဒၣ်, အဃိန့ၣ်ဒီး ခီဖျိလၢအဝဲတၢ်သးလဲလိာ်ကဲထီၣ်ကသးအိၣ်ထီၣ်အဃိသတးဒီးန့ၣ် မၢပၢၤကီၢ်ဟဲမၤစၢၤအီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 14 2 2025 ဖဲမုၢ်ဃ့ၢ်လီၤ 5 နၣ်ရံၣ် အမံးနံး 50 ဖဲအပူၤကွံာ်အံၤန့ၣ်လီၤ. နၤ တၢ်သးလဲလိာ်ကဲထီၣ်ညီအိၣ်က့ၤနၤ, အဃိသတးဒီးန့ၣ်ဒီးဂ့ၤလံ, သးလဲလိာ်ဒၣ်မ့ၢ်အါကၢ်ဃီ, မ့တမ့ၢ်ကန့ၣ်ဘၣ်ဒီး ပှၤကဘၣ်တၢ်လံၣ် ပှၤကဘၣ်တၢ်လီ လၢပှၤသ့ၣ်တဖၣ်အံၤအဖီခိၣ်ဒုးဖးအါဒံး ယဆိကမိၣ်ကန့ၣ် တၢ်ကစီၣ်န့ၣ်ဒီး အဝဲကွဲးကဒီးဝဲဒၣ်ကကးအံၤ, တဲဝဲဒၣ်လၢဖဲ 14 သီ တနံၤညါအံၤ 2025 န့ၣ် လၢတၢ်လီၢ်တတီၤ အိၣ်ဝဲဒၣ်လၢ အရညါပထ့ၣ် လၢစးကဲၣ်အတၢ်ပၢလံ, ခီပညီအတၢ်န့ၣ်တၢ်တစဲးဖိဒီး ကတုၤလၢအဝဲဒၣ်ယိၤဒီး Cambodia အကီၢ်ဆၢကခီလီၤလၢပီပ့းလီၤ အတၢ်န့ၣ် တယံာ်တဘူၣ်လၢၤဘၣ်. ဖဲဒ်န့ၣ် တဲဝဲဒၣ်ပၢၤကီၢ်န့ၣ် တဘျုးဒူၣ်ညါ ကိးဝဲဒၣ်လၢ สืบสวน 3 ဝံၤဘျီန့ၣ်ဒီး ทางหลวง 5 ทางหลวง 3 ဒီးစးကဲၣ်အပၢၤကီၢ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်လိာ်ဝဲဒၣ်အသး လဲၤကိးပတုာ်ဝဲဒၣ်ကါတခိၣ်လၢအအိၣ်ဝဲဒၣ်ဒီးတရူးယဲၢ်ဂၤတဲဝဲ, တရူးယဲၢ်ဂၤန့ၣ် အမံၤဝဲဒၣ်လၢ จางซ่งสิง ဝံသးစူၤ จางชิงตง 24 နံၣ်တဂၤ, ဝံၤဘျီန့ၣ် ชิงหยู 22 နံၣ်တဂၤ, ถางเหยา 21 နံၣ်တဂၤ, จีหมิงเจีย 23 နံၣ်တဂၤ, ဒီးအကတၢၢ်တဂၤန့ၣ် ถางเจีย 16 နံၣ်, ဒီးပှၤဖိသၣ်န့ၣ်လဲၤလီၤမုၢ်တၢ်တဝံၤ, အ 16 နံၣ်လီၤဒီးအဘီၣ်ကတၢၢ်တဂၤ, အပှၤကတၢၢ်တဂၤဒီးပှဲၤနံၣ်လီၤ 24 နံၣ်လီၤဒီး အိၣ်ဝဲဒၣ်ထဲဝဲလူၢ်လဲၤလဲၤဒီးပီၢ်လီၤသးခံဆၢညါန့ၣ် တဲဝဲဒၣ်ပှၤဖီၣ်ချုးခါန့ၣ်ဒီး အသုဝဲသ့ၣ်တဖၣ်အိၣ်ဝဲဒၣ်လၢကါ Chevrolet Trailblazer အသူတဘ့ၣ်အပူၤ, အနီၣ်ဂံၢ်န့ၣ်ဒီး ကလ 2618 พิษณุโลก ဖဲန့ၣ်န့ၣ်ဒီးပှၤလၢအနီၣ်ကါန့ၣ်ဒီး အမံၤဝဲဒၣ်လၢ ชัยวิชิต ไคลนิ่ม ကဲပှၤစးကဲၣ် ကဲပှၤဟီၣ်ကဝီၤဖဲန့ၣ်လီၤ. အသးအိၣ်ဝဲဒၣ် 43 နံၣ် မ့ၢ်ပှၤနီၣ်ကါန့ၣ်လီၤ. ဒီးပှၤဖီၣ်ချုးခါန့ၣ်ဒီး တဲဝဲဒၣ်ပာ်ဃုာ်ဝဲဒၣ်ဒီး phone န့ၣ် ခဲလၢာ်န့ၣ် 19 ဖျၢၣ်, တရူးယဲၢ်ဂၤယိၤတဂၤ ခဲလၢာ်န့ၣ် ဃုဂၤ phone အိၣ် 19 ဖျၢၣ်, ဝံၤဘျီန့ၣ်ဒီး တဲဝဲဒၣ်တုၤမ့ၢ်လၢပှၤဖီၣ်အသုဝဲသ့ၣ်တဖၣ်ချုးန့ၣ်ဒီး ပှၤဖီၣ်ချုးန့ၣ် ဟဲသးကကးအံၤ တဲဝဲဒၣ် လၢ tourist police အဝဲအတၢ်ဆဲးကျိးမၤစၢၤအဃိန့ၣ်လီၤ. ယဆိကမိၣ်သးဘၣ်ဒီးပှၤသ့ၣ်တဖၣ်န့ၣ်ဒီး ဖဲအသးလဲလိာ်အခါန့ၣ်ဒီး အဝဲကကိးဝဲဒၣ် tourist police ဒ်သိးဒီးတၢ်ကမၤစၢၤအီၤကကးန့ၣ်န့ၣ်, တုၤမ့ၢ်လၢ tourist police အဝဲဒၣ်ဒိးန့ၢ်ဘၣ်တၢ်ဂ့ၢ်တၢ်ကျိၤဘျီန့ၣ်ဒီး ကရီဆဲးကျိးဝဲဒၣ်ပၢၤကီၢ်လၢအအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ် လူၤဖီၣ်ဝဲဒၣ်ကါတခိၣ်အံၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ ပၢၤကီၢ်န့ၣ် သမံသမိးဝဲဒၣ်ပှၤနီၣ်ကါလၢအမံၤဝဲဒၣ်လၢ ชัยวิชิต တဂၤအံၤန့ၣ်ဒီး အဝဲတဲဝဲဒၣ်ကကးအံၤ ပှၤဆဲးကျိးသးအိၣ်တဂၤ အမံၤလၢတၢ်အိၣ် သးတသ့ၣ်ညါအမံၤနီၢ်ကီၢ်ကၢ်ဘၣ်, မၢသးလဲၤဟံးန့ၢ်ဝဲဒၣ်တရူးယဲၢ်ဂၤအံၤန့ၣ် လၢကဲၣ်ခီ စရဘူရံ အတၢ်န့ၣ်ဘၣ်ဒီးအိၣ်လၢမဲဆီး ပှၤလဲၤဆှၢအီၤတုၤဖဲကဲၣ်ခီ စရဘူရံတဒူၣ် ဝံၤဘျီန့ၣ် အဝဲဒၣ် ชัยวิชิต အံၤ လဲၤအိၣ်န့ၢ်ကဒီးဝဲဒၣ်ပှၤသ့ၣ်တဖၣ်အံၤ ဖဲကဲၣ်ခီ စရဘူရံ ဘျီန့ၣ်ဒီး ကလဲၤဆှၢဝဲဒၣ်လၢ อรัญญประเทศ လၢစးကဲၣ်တကပၤန့ၣ်လီၤ. ဒ်သိးဒီးယတဲန့ၣ်လီၤ อรัญญประเทศ တၢ် နခွ့ဃီၤလၢန့ၣ်တပၤဒီးတုၤလၢ အဝဲ Cambodia ကီၢ်လီၤ. ဒီးဒ်သိးဒီးနအိၣ်မဲဆီးန့ၣ် နခွ့ဃီၤလၢန့ၣ်တပၤဒီးတုၤလၢ အဝဲဒၣ်ကညီကီၢ်တကပၤလီၤ. ဘၣ်ဆၣ်နာ်က့ဒီးန့ၣ်ဒီး ပှၤနီၣ်ကါတဲဝဲဒၣ်ဖဲဟဲတုၤဖဲတၢ်လီၢ်ဖဲန့ၣ်အဆၢကတီၢ်ခါန့ၣ်ဒီး ဖဲအိၣ်ပတုာ်ဝဲဒၣ်မ့ၣ်အူအဂီၤအဘီအလါခါန့ၣ် ပၢၤကီၢ်ပၢၢ်ထီၣ်လါပာ်ကလးထံၣ် ပှၤဖီၣ်ချုးလၢာ်ကၠီတဲဝဲဒၣ်, အဝဲန့ၣ်ပှၤနီၣ်ကါပာ်ဖျါထီၣ်ဝဲဒၣ်ဒ်န့ၣ် ဝံၤဘျီန့ၣ်ဒီး ပှၤမၤတၢ်ကစီၣ်ကွဲးဝဲဒၣ်ကကါအံၤ, ပှၤသမံသမိးပှၤသံကွၢ်ဝဲဒၣ်တရူးယဲၢ်ဂၤအံၤန့ၣ် ပှၤဘၣ်ဃုဝဲဒၣ်ပှၤကျိာ်ထံတရူးကျိာ်ပၣ်ဃုာ်တဂၤစ့ၢ်ကီး, ဒီးလၢအကျါတဂၤန့ၣ်ဒီး အမံၤလၢ Mister Chang တဂၤန့ၣ် အဝဲတဲဝဲဒၣ်ကကါအံၤ အခီၣ်ထံးခီၣ်ဘိန့ၣ်ဒုး အသုဝဲသ့ၣ်တဖၣ်အိၣ်လၢတရူးကီၢ်လီၤမး, ဘၣ်ဆၣ်န့ၣ်ဒီးန့ၣ် ဘၣ်တၢ်လံၣ်န့ၢ်လီန့ၢ်အသုဝဲသ့ၣ်တဖၣ်တဲဝဲ, မၢလဲၤမၤတၢ်လၢ call center တၢ်လီၢ်လၢရၤမတံအဝ့ၢ်ပူၤလၢကီၢ်ပယီၤ, ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်ဖဲအပူၤကွံာ် စှၤသီန့ၣ်ဒီး လၢယိၤတကပၤပလဲၤပံးဝဲဒၣ်မ့ၣ်အူဖးဆါသိချါကလးထံၣ် လၢန့ၣ်တပၤကသါက့ၤဝဲတပၢၢ်လၢၤဒီးတဲဝဲ အဃိသတးဒီးန့ၣ် မဲာ်ထီၣ်လုာ်မဲာ်ထီၣ်လါမ့ၣ်အူတအိၣ်ဖးဆါတအိၣ် တူၢ်ဝဲဒၣ်တပှဲၤလၢၤဘၣ်. အဃိသတးဒီးန့ၣ် တဲဝဲဒၣ် အသ့ၣ်ခိၣ်ဝၣ်ဘိလၢ တၢ်လံၣ်အီၣ်လီအီၣ်အခိၣ်ဆၢၣ်သ့ၣ်တဖၣ်န့ၣ် ကီၣ်ကးထီၣ်ဝဲဒၣ်လၢ ပအိၣ်ဖဲဒုးတသ့လၢၤဘၣ်, လၢရၤမတံလၢကိကိၣ်လၢ ခ့ခ့လၢမတၤဒ်လဲၣ်ဒုးပအိၣ်တသ့လၢၤဘၣ်. အဃိသတးဒီးန့ၣ် ပကက့ၤအိၣ်ကဒါက့ၤလၢပအိၣ်လၢညါအလီၢ် လၢပီပ့ၤလၢ Cambodia အကီၢ်န့ၣ်လီၤ. တဲဝဲဒၣ်ကကါန့ၣ်န့ၣ် ဝံၤဘျီန့ၣ်ဒီး Mister Chang န့ၣ်ဒီး ပာ်ဖျါထီၣ်ဝဲတဲဝဲဒၣ်လၢ အဝဲ ပှၤစးထီၣ်ဆှၢ ပဝဲဒၣ်သ့ၣ်တဖၣ်န့ၣ် အဂၤစှၤဒ်အံၤမး, တဘျီလွံၢ်ဂၤယဲၢ်ဂၤ တဘျီယဲၢ်ဂၤဃုဂၤ, ဟးထီၣ်ကွံာ်လၢ အဝဲဒၣ်လၢကိကိၣ်ဧါ လၢရၤမတံဧါတကပၤန့ၣ် ကွ့ၢ်ကွ့ၢ်လီၤ တဲဝဲဒၣ်. အဃိသတးဒီးန့ၣ်ဒီး ကလဲၤနုာ်လီၤမၤကဒါက့ၤတၢ်ဖံးတၢ်မၤလၢန့ၣ်တကပၤန့ၣ်လီၤ. အဃိသတးန့ၣ် တဲဝဲဒၣ် ဖဲသးဒိးကါဆၢကတီၢ်ခါန့ၣ်ဒုး ပှၤသးဆိကမိၣ်တၢ် တၢ်တခါဒုးတဘၣ်လၢၤဘၣ်, တၢ်အိၣ်မူအံၤဒုးဘၣ်မတၤလဲၣ် ဘၣ်ဟးလံၣ်အီၣ်ဘၣ်ဟးလီအီၣ်တၢ်ကကါန့ၣ်န့ၣ် အဃိသတးဒီးန့ၣ်ဒုး သးတမၤညီလၢၤဘၣ် တဲဝဲဒၣ်. သးတမၤသးတအီၣ်ညီလၢၤဘၣ်. အတၢ်န့ၣ်တိခိၣ်န့ၣ် တဲဝဲဒၣ်လၢပှၤလံၣ်အီၣ် ဝံၤဘျီန့ၣ် ယကနၣ်ဝဲပှၤတဂၤမ့ၢ်အတၢ်မုာ်ဘၣ်က့ၤအီၤခီဧါ. အနီၢ်ကီၢ်ပှၤမ့ၢ်လံၣ်နၤသပှၢ်ကတၢၢ်န့ၣ် ဒုးတၢ်လၢနတုၤဃီလၢမဲၢ်ဆီး နဘၣ်ညိလၢတၢ်ကျၢၤလံ. နဘၣ်ညိလၢတၢ်ကျၢၤလံ နကဟဲက့ၤတုၤလၢအံၤတကၠိဖိ နကခီဃီၤလၢ Cambodia ကီၢ်ဘၣ်န့ၣ် နသးလဲလိာ်က့ၤနသး မ့ၢ်အမ့ၢ်က့ၤဧါနၤ တၢ်တဂၤအံၤ ယဆိကမိၣ်သးဘၣ်လၢအမိၢ်ပှၢ်လီၤ ပှၤတဂၤအံၤ တမ့ၢ်ပှၤလံၣ်န့ၢ်အီၤဘၣ် အလံၣ်ပှၤလံၣ်တၢ်ခိၣ်ဆၢၣ်ဃီ ယဆိကမိၣ်သးပှၤတဂၤအံၤန့ၣ် ပှၤတဒူၣ်အံၤန့ၣ် အဃိသတးအတဲဒုးတဲဝဲဒၣ်ကန့ၣ်မး တဲဝဲဒၣ်လၢ သးဟဲက့ၤလၢကျဲခါန့ၣ်ဒီး သးလဲလိာ်ကွံာ်သးသး သးအဲၣ်ဒိးကဲထီၣ်က့ၤပှၤဂ့ၤပှၤဝါကန့ၣ်မး အဲၣ်ဒိးပာ်တ့ၢ်ကွံာ် တၢ်ဖံးတၢ်မၤလၢတဂ့ၤတဝါဘၣ်တခါအံၤန့ၣ် တဲဝဲဒၣ်အဃိသတးဒီးန့ၣ်ဒီး သးဆဲးကျိးဝဲဒၣ်ဒီး tourist police လၢ phone ဝံၤဘျီန့ၣ်ဒီး အဝဲဒၣ်သးတဲဒုးသးတဲသကိးတၢ်ဒီးအဝဲပၢၤကီၢ်န့ၣ် လၢတရူးကျိာ်လီၤ တဲဝဲ ဒီးတၢ်လၢ tourist police န့ၣ်ဒုး အဝဲပှၤသ့ၣ်တဖၣ်န့ၣ် ကဘၣ်တဲတၢ်အကျိာ်ဘၣ်အမျိုးမး ကဘၣ်တဲတရူးဘၣ် တဲကပၤဘၣ် တဲကီၤလၤဝါဘၣ် အစှၤကတၢၢ်မး အဃိသတးဒီးန့ၣ်ဒီး သးတပျံၤဒီးလၢတရူးကျိာ်ဘၣ် တၢ်နၢ်ပၢၢ်ဝဲဒၣ်က့ၤ အဃိသတးဒီးန့ၣ်ဒီး လၢခံဘျီန့ၣ် ပှၤဟဲ မၤစၢၤထူၣ်ဖျဲးထီၣ်ကွံာ်ပှၤ ဖဲပအိၣ်လၢမီၣ်တကါပူၤ လၢအိၣ်ခိးမ့ၣ်အူ အဂီၤအဘီအလါအဆၢကတီၢ်ခါန့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒုး ပမ့ၢ်တဲလၢတၢ်ကတိၤလၢအလၢာ်လၢာ်န့ၣ် ယိၤပဒိၣ်စးထီၣ်ပံးဝဲဒၣ်မ့ၣ်အူဖးဆါ သိဖိချါဖိသ့ၣ်တဖၣ်အံၤ ပှၤတၢ်ကဲထီၣ်တၢ်ကီတၢ်ခဲတပှၢ်ကတၢၢ်လီၤနၤဧၢ, ဒ်သိးဒၣ်ဝဲတဲဖျါထီၣ်ဝဲဒၣ်န့ၣ်လီၤ. အိၣ်တသ့လၢၤဘၣ်လၢန့ၣ်တကပၤန့ၣ် အဃိန့ၣ်ဒီး ကီၣ်ကးထီၣ်ဝဲဒၣ်လၢကလဲၤစံၣ်အိၣ်ကဒါက့ၤလၢ Cambodia ကီၢ် လၢပီပ့ၤတကပၤန့ၣ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးလိာ်ကဒီးအသးဒီး call center အတၢ်လံၣ်အီၣ်လီအီၣ် တခါကဒီးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.